မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီကူး 13 သီ 2021 ဒီးပကမၤလိသကိးဝံယၡါယၤအဆၢဒိၣ် 44 အဆၢဖိ 1 ပလၢ 28 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နပၢနဆှၢပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤဆိၣ်ဝါပှၤ, နကဟုကယာ်ပှၤ, နတိစၢၤမၤစၢၤ, နလုၢ်အီၣ်လုၢ်အီပှၤတၢ်ဘျုးဒိၣ်မးလီၤ. ဒီးကတီၢ်နၣ်ရံၣ်ခဲအံၤန့ၣ် ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ တၢ်ကီတၢ်ခဲ တၢ်တံာ်မုၢ်တံာ်တာ် မ့ၢ်အိၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပသုးဘူးဃီၤပသးဆူကစၢ်ယွၤအအိၣ်လၢပသးဒီဖျၢၣ်ညါအံၤ, ကစၢ်ယွၤကွၢ်လီၤပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤကဟ့ၣ်က့ၤပှၤ တၢ်ဂံၢ်တၢ်ဘါ, ကစၢ်ကလုၢ်ကထါ ပကနၢ်ပၢၢ်အီၤ ဒီးပကအီၣ်အီၤ ဒီးပကဘျဲးအီၤ ဒီးကန့ၢ်ဂံၢ်န့ၢ်ဘါလၢပအီၣ်ဒၣ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 44 အဆၢဖိ 1 ပလၢ 28 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ဂီၤဂုၤဂၤကစၢ်တ့, ထဲယွၤတဂၤအုၣ်ခီၣ်သ့. ပတၢ်အိၣ်မူပူၤန့ၣ် လၢတၢ်အုၣ်က့ၤခီၣ်က့ၤ တၢ်မၤစၢၤပှၤအဂီၢ်န့ၣ်န့ၣ် ပတ့တၢ်ဂီၤတၢ်ဖီၣ်, ပမၤတၢ်အဂုၤအဂၤသ့ၣ်တဖၣ်, ဘၣ်ဆၣ်က့န့ၣ်ဒီး ပှၤလၢအုၣ်က့ၤခီၣ်က့ၤပှၤသ့န့ၣ် မ့ၢ်ဒၣ်ထဲကစၢ်ယွၤတဂၤဧိၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ်, ယွၤအံၣ်စရ့လးအစီၤပၤတၢ်ပှ့ၤက့ၤအီၤ, တၢ်သုးမုၢ်ဂီၢ်မုၢ်ယွၤစံးဒ်အံၤ, ယဲဒၣ်အံၤ ယမ့ၢ်တၢ်အခီၣ်ထံး ဒီးယဲဒၣ်အံၤ ယမ့ၢ်တၢ်ကတၢၢ်, ဒီးယဲဒၣ်အံၤအမဲာ်ညါ ကစၢ်တအိၣ်ဘၣ်. အဃိသတးန့ၣ် ပတၢ်အိၣ်မူပူၤန့ၣ် ထဲကစၢ်ယွၤတဂၤဧိၤန့ၣ်န့ၣ် မ့ၢ်ကစၢ်လၢပဂီၢ်လီၤ. မ့ၢ်စီၤပၤလၢပဂီၢ်လီၤ. မ့ၢ်စ့ၢ်ကီး တၢ်အုၣ်က့ၤခီၣ်က့ၤပှၤအကစၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် အဆၢဒိၣ် 43 အပူၤန့ၣ် ကစၢ်ယွၤပှ့ၤက့ၤဃုထၢ ဒီးမၤသီထီၣ်က့ၤပှၤအံၣ်စရ့လးဖိတဖၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်တကိးထီၣ်ယွၤ တကဒိကနၣ်ယွၤအတၢ်သိၣ်တၢ်သီဘၣ်. စးထီၣ်လၢ စီၤအၤဒၣ် ဒီးစီၤအၤဘြၤဟၣ် ဒီးခိၣ်နၢ်တဖၣ် တဆီဘၣ်တဆီန့ၣ်န့ၣ် တမၤဘၣ်ယွၤအတၢ်ဘၣ်အသးဘၣ်. အံၣ်စရ့လးအစီၤပၤသ့ၣ်တဖၣ် အခီပညီပှၤလၢအမၤကစၢ်ယွၤအတၢ်ဘၣ်အသးန့ၣ် အိၣ်ဒၣ်စှၤဂၤလီၤ. ဘၣ်ဆၣ်က့ဒီး ကစၢ်ယွၤဃုထၢထီၣ် ဖၤရိၤ ကီၢ်ပၤရၤအစီၤပၤ စီၤပၤကိရ့ၣ် ဒ်သိးဒီးအကအုၣ်က့ၤခီၣ်က့ၤအဝဲသ့ၣ် တတီၤလဲၤဖိ ဒ်သိးကဆှၢက့ၤအဝဲသ့ၣ်ဆူ အခီပညီန့ၣ်န့ၣ် ကီၢ်ယူဒၤ ဝ့ၢ်ယရူၤၡလ့ၣ် ကဆှၢအဝဲသ့ၣ်တတီၤလဲၤဖိ ဒ်သိးဒီးကစံးဘီထီၣ်က့ၤဝ့ၢ် ဒီးကစံးဘီထီၣ်က့ၤတၢ်လုၢ်ဟံၣ် ဒီးကစၢ်ယွၤကဆှၢအဝဲသ့ၣ်တဖၣ်လၢကီၢ်ဘၤဘူလိၣ် ဒီးဆူအထံအကီၢ်ဒၣ်ဝဲအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအိၣ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ် ဒီးပအိၣ်ယံၤဒီး အခီပညီတၢ်လၢကစၢ်ယွၤအဲၣ်ဒိးလၢပကမၤအီၤတဖၣ်ဘၣ်ဆၣ်က့န့ၣ်ဒီး ကစၢ်ယွၤဆှၢက့ၤပှၤ, ကစၢ်ယွၤမိၢ်က့ၤပှၤ, ကစၢ်ယွၤကိးက့ၤပှၤ, ကစၢ်ယွၤပှ့ၤက့ၤပှၤ လၢအစိအကမီၤဒၣ်ဝဲ ဒ်သိးဒီးပကတုၤအိၣ်ဘၣ်က့ၤ ဆူယွၤအတၢ်ဖံးတၢ်မၤအပူၤန့ၣ်လီၤ. တၢ်မၤလိတၢတမံၤန့ၣ် စရ့ယွၤတ့ဃုထၢအီၤ, အဝဲအံၣ်စရ့လးလီၤ. ကစၢ်ယွၤတ့လီၤ, ကစၢ်ယွၤဃုထၢအီၤလီၤ. လူထံသးဒီးပှ့ၤက့ၤလီၤ. အခီပညီန့ၣ် ကစၢ်ယွၤလူလီၤထံ ဒ်သိးဒီးအခီပညီန့ၣ် ကဆိၣ်ဂ့ၤဆိၣ်ဝါအဝဲသ့ၣ်, ကစၢ်ယွၤလူလီၤအသးမုၢ်စီဆှံ ဒီးကစၢ်ယွၤပှ့ၤက့ၤအဝဲသ့ၣ်အံၤန့ၣ်လီၤ. အဆၢဖိ 1 ပတုၤလၢ 5 လီၤ. အဆၢဖိ 1 ပတုၤလၢ 5 န့ၣ် စံးဝဲဒၣ်, ဒီးခဲကနံၣ်အံၤ ကနၣ်ယခ့ပှၤယၤကိာ်ဧၢ, ဒီးအံၣ်စရ့လးလၢယဃုထၢအီၤတဂၤဧၢ, ယွၤလၢအတ့လီၤနၤ ဒီးတ့လီၤနတၢ်အဒၢလီၢ်ပူၤလံၤလံၤ ဒီးမၤစၢၤနၤတဂၤစံးဒ်အံၤ, ပျံၤတၢ်တဂ့ၤ ယခ့ပှၤယၤကိာ်ဧၢ, ဒီးယၡူရိၣ်လၢယဃုထၢအီၤတဂၤဧၢ, ယၡူရိၣ်အခီပညီန့ၣ်န့ၣ် righteousness လီၤ. အခီပညီန့ၣ် ပှၤလၢတၢ်တီတၢ်လိၤအံၤန့ၣ်လီၤ. အဂ့ၢ်ဒ်အံၤ, ယလူလီၤထံလၢပှၤလၢတၢ်သူအသးလၢထံအလိၤ, ဒီးယွၤ ဒုးယွၤလီၤထံလၢဟီၣ်ခိၣ်အဃ့ထီဖီခိၣ်, ယလူလီၤယသးလၢနချံနသၣ်အလိၤ, ဒီးယတၢ်ဆိၣ်ဂ့ၤလၢနစၢၤနသွဲၣ်အလိၤလီၤ. အဃိသတးန့ၣ် ကစၢ်ယွၤမ့ၢ်ပှၤလၢအလူလီၤထံ လၢပှၤလၢအသူအသး ဒ်သိးဒီးအဂံၢ်ဘါကဆူၣ်ထီၣ်က့ၤ, ဒီးကစၢ်ယွၤလူလီၤအသးမုၢ်စီဆှံ လၢအချံအသၣ်အလိၤ ဒ်သိးဒီးကဂံၢ်ဆူၣ်ဘါဆူၣ်လၢကစၢ်ယွၤအစၢၤသွဲၣ်အပူၤအလိၤအံၤန့ၣ်လီၤ. ဒီးကမဲထီၣ်လၢနံၣ်ဧိၤလါဧိၤအကျါ ဒ်ပံာ်တလီၤလၢထံကျိနံၤအသိးန့ၣ်လီၤ. အဝဲန့ၣ်ပှၤယူဒၤဖိသ့ၣ်တဖၣ်န့ၣ် ဘၣ်တၢ်ဆိၣ်မၢကၢကုာ်အီၤဒီး အဝဲသ့ၣ်ဘျးဒီးအတနၢ်လၢပံာ်တလီၤဒ့အလိၤ လၢထံကျိအနံၤလီၤ. ခဲအံၤစ့ၢ်ကီးန့ၣ် ပံာ်တလီၤဒ့လၢထံကျိနံၤအသိးကမဲထီၣ်လီၤ. ပှၤတဂၤကစံး, ဒ်ဒၣ်အံၤယမ့ၢ်ယွၤအတၢ်လီၤ. ဒီးပှၤတဂၤဒၣ်ကိးလီၤအသးလၢစၢၤယွၤကိးအမံၤလီၤ. ဒီးပှၤတဂၤဒၣ်ကွဲးလၢအစုလၢယွၤအဂီၢ်, ဒီးကယုၢ်အမံၤအသီလၢအံၣ်စရ့လးလီၤ. အဃိသတးန့ၣ်ဒီး ပှၤကအိၣ်မူက့ၤလၢကစၢ်ယွၤအဂီၢ်, ပှၤကပာ်ဒိၣ်က့ၤကစၢ်ယွၤ, ပှၤကသ့ၣ်ညါက့ၤကစၢ်ယွၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိတၢတမံၤန့ၣ်လီၤ. အဃိသတးန့ၣ်ဒီး ယွၤတ့လီၤပှၤ, အဝဲန့ၣ်လၢဝံယံးရမံယၤအညါပူၤန့ၣ်စံးဝဲဒၣ်န့ၣ် တချုးလၢပအိၣ်လၢပမိၢ်အဟၢလီၢ်ပူၤ အဒၢလီၢ်ပူၤဒီးကစၢ်ယွၤသ့ၣ်ညါပှၤလီၤ. ယွၤလူလီၤထံလၢပှၤလၢတၢ်သူအသးအဂီၢ် လၢဟီၣ်ခိၣ်ဃ့ထီတၢ်မဲတၢ်မါန့ၣ်လီၤ. တၢ်လၢထံန့ၣ်န့ၣ် မၤကဆှီထီၣ်က့ၤတၢ်သ့စီက့ၤပှၤ မၤမူက့ၤပှၤဒုး, မုၢ်မဆါတနံၤအံၤ ပဘၣ်တၢ်ဆူးတၢ်ဆါန့ၣ် ပှၤတဲပှၤလၢ ရေဓာတ် မနည်းစေနဲ့, အခီပညီ နဘၣ်အိးထံအါအါ, အခီပညီန့ၣ် နဘၣ်အီၣ်တၢ်အါအါ, ရေဓာတ် မ့ၢ်နည်းန့ၣ်ဒီး အဝဲန့ၣ်ဒီး အဝဲန့ၣ်တၢ်ကီတၢ်ခဲကဘၣ်နၤလီၤ. ကစၢ်ယွၤအကျဲန့ၣ်န့ၣ် အိၣ်ဒၣ်ကလူလီၤထံလၢတၢ်လီၢ်ဃ့ထီသ့ၣ်တဖၣ်အဖီခိၣ် ဒ်သိးကမဲထီၣ်ကသၣ်ထီၣ်. ဝံယိၤအ့လး အဆၢဒိၣ် 20 န့ၣ် ကစၢ်ယွၤစံးဝဲဒၣ် ယကလူလီၤဂာ်လီၤယသးလၢကယဲၢ်တၢ်ညၣ်ခဲလၢာ်အလိၤလီၤ. သုဖိမုၣ်ဖိခွါတဖၣ်န့ၣ် ကထံၣ်တၢ်လၢညါခီ သုသးပှၢ်တဖၣ်န့ၣ် ကမံမီၢ်တၢ် အဝဲဆၢန့ၣ် အဃိသတးန့ၣ် ကစၢ်ယွၤကလူလီၤအသး ဒ်သိးဒီးသးစီဆှံကမၤတၢ်လၢပဝဲတဂၤဘၣ်တဂၤအပူၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢအလူလီၤထံ, ယကလူလီၤထံလၢပှၤလၢတၢ်သူအသးလၢထံအလိၤလီၤ. ပမ့ၢ်သူပသးန့ၣ် ဟဲက့ၤကဆူကစၢ်ယွၤအအိၣ်စ့ၢ် ပဘၣ်ကီဘၣ်ခဲ ပဘၣ်နးဘၣ်ဖှီၣ် ပဘၣ်ကိၢ်ဘၣ်ဂီၤ ပသးဃ့ထီ ပသူၣ်ဃ့ထီ, အဝဲန့ၣ် ပဘၣ်ဟဲက့ၤဆူကစၢ်ယွၤအအိၣ်အံၤန့ၣ် အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယွၤမ့ၢ်စီၤပၤၡရ့လး, ရ့လးဘၣ်ကဲတၢ်အုၣ်သး, တၢ်လၢကစၢ်ယွၤန့ၣ် မ့ၢ်ပှၤအံၣ်စရ့လးဖိအစီၤပၤလီၤ. အဝဲန့ၣ်အဃိသတးန့ၣ်ဒီး အံၣ်စရ့လးကဘၣ်မ့ၢ်တၢ်အုၣ်သးလီၤ. ထံကီၢ်တဘ့ၣ်န့ၣ်န့ၣ် လဲၤထီၣ်လဲၤထီထဲလဲၣ် တလဲၤထီၣ်လဲၤထီထဲ နဘၣ်ကွၢ်ပှၤထံဖိကီၢ်ဖိသ့ၣ်တဖၣ်လီၤ. ပှၤထံဖိကီၢ်ဖိသ့ၣ်တဖၣ်ကဲထီၣ်တၢ်အုၣ်သး တၢ်အိၣ်တၢ်ဆိးအလီၢ်အကျဲသ့ၣ်တဖၣ်, အခီပညီန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် ဖီၣ်ယာ်ကီခဲ အီၣ်တအိၣ်အီတအိၣ် တၢ်ကမှံတၢ်ကမီၤသ့ၣ်တဖၣ် ကျဲတဂ့ၤတၢ်တဂ့ၤ အိၣ်ဆိးအလီၢ်ဟံၣ်တဂ့ၤ အခဲတၢ်ဆူးတၢ်ဆါဘၣ်နၤယဲန့ၣ် အဝဲန့ၣ်န့ၣ် ကဲထီၣ်တၢ်အုၣ်သးလၢထံကီၢ် အပဒိၣ်ပပှၢ်သ့ၣ်တဖၣ် မၤတၢ်ဂ့ၤဧါ မၤတၢ်တဂ့ၤဧါ. အဃိသတးန့ၣ်ဒီး ဖဲအံၤန့ၣ်စံးဝဲဒၣ်လၢ ယွၤမ့ၢ်စီၤပၤၡရ့လး, ရ့လးဘၣ်ကဲတၢ်အုၣ်သးန့ၣ်လီၤ. ဒီးအဝဲန့ၣ်မ့ၢ်ဖဲအဆၢဖိ 6 ဒီးအဆၢဖိ 8 လီၤ. ယွၤအံၣ်စရ့လးတၢ်ပှ့ၤက့ၤတၢ် တၢ်သုးမုၢ်ဂီၢ်မး ယဲဒၣ်အံၤ ယမ့ၢ်တၢ်အခီၣ်ထံးဒီး ယဲဒၣ်အံၤန့ၣ်မ့ၢ်တၢ်ကတၢၢ် ယဲဒၣ်အံၤမဲာ်ညါ ကစၢ်တအိၣ်ဘၣ်. တၢ်လၢယပာ်လီၤပှၤဂီၢ်မုၢ်လၢပျၢၤတကလုာ်လံန့ၣ် မ့ၢ်မတၤဒ်ယၤအသိး, ကစၢ်ယွၤဃုထၢပှၤဂီၢ်မုၢ်လၢပျၢၤလံၤလံၤလီၤ. လၢပှၤတဂၤစီၤအၤဘြၤဟၣ်ဒီး ကစၢ်ယွၤဃုထၢ ဒီးတစိၤတစိၤတဆၢကတီၢ် ဘၣ်ယိၣ်တၢ်တဂ့ၤ အဆၢဖိ 8 ပျံၤတၢ်တဂ့ၤ ယဒုးနၢ်ဟူနၤ ဒီးစံးဘၣ်တဲဘၣ်နၤလၢပျၢၤလံၤတမ့ၢ်ဘၣ်ဧါ, ဒီးသုမ့ၢ်တၢ်အုၣ်အသးတမ့ၢ်ဘၣ်ဧါ. ကစၢ်လၢအမဲာ်ညါန့ၣ် မ့ၢ်အိၣ်စ့ၢ်ကီးအဃိသတးန့ၣ်ဒီး ကစၢ်ယွၤန့ၣ်တ့ပှၤ ဒ်သိးဒီးပကကဲထီၣ်တၢ်အုၣ်ပသးလၢကစၢ်ယွၤအဂီၢ်, လၢကစၢ်ယွၤန့ၣ်အိၣ်ဒီးအစိကမီၤ အိၣ်ဒီးအဘျုးအဖှိၣ် အိၣ်ဒီးအလၤကပီၤ အိၣ်ဒီးအခုကညီၤ, အံးထွဲကွၢ်ထွဲပှၤ ပၢဆှၢပှၤ ကဟုကယာ်ပှၤဂ့ၤဒိၣ်မးလီၤ. အဃိသတးန့ၣ်ဒီး ထံကီၢ်လၢအစီၤလိၤစီၤပၤဂ့ၤဒီးပှၤပၢဆှၢဂ့ၤဆၢဒီး ဘီၣ်ထီၣ်ညီထီၣ်ဒီးပှၤလဲၤအိၣ်လဲၤဆိး ကဲထီၣ်က့ၤထံဖိကီၢ်ဖိယါန့ၣ် ကဲထီၣ်က့ၤတၢ်အုၣ်သး လၢညါခီလၢ 1970 80 န့ၣ်န့ၣ် အဝဲပနၢ်ဟူလၢကီၢ်အမဲရကၤ ပှၤလၢအမၤတၢ် အမၤသန့်ရှင်းရေးတဂၤဒီးမး အသိလ့ၣ်အိၣ် အဝဲပနၢ်တပၢၢ် janitor တဂၤန့ၣ်န့ၣ် အသိလ့ၣ်အိၣ် လဲၤဆူတၢ်မၤလၢအသိလ့ၣ် ပ တနၢ်ပၢၢ် ပှၤယဲန့ၣ်န့ၣ် ကဲဒိၣ်ကဲပှၢ်နၤလဲၣ်, ဒီးအဝဲဒၣ်ပှၤအဲၣ်ဒိးလဲၤဆူထံဖိကီၢ်ဖိယဲန့ၣ်န့ၣ် အတၢ်အိၣ်မူ အတၢ်အိၣ်ဆူၣ်အိၣ်ချ့ အသးအနံၣ်လါ အတၢ်ဟးဆှဲးတၢ်အၢယဲန့ၣ်န့ၣ် အဝဲကဲထီၣ်က့ၤ တၢ်အုၣ်သးလၢထံကီၢ်ပဒိၣ်ပပှၢ် အတၢ်အိၣ်မူတၢ်ဖံးတၢ်မၤလၢပှၤထံဖိကီၢ်ဖိသ့ၣ်တဖၣ်အဂီၢ်, ဒီးအဝဲန့ၣ်ကစၢ်ယွၤန့ၣ်န့ၣ် ပဝဲပမ့ၢ်ပှၤအုၣ်သးလၢကစၢ်လၢပဘါထီၣ်က့ၤအီၤတဂၤအဂီၢ်လီၤ. ဒီးတၢ်မၤလိသၢမံၤတမံၤယဲန့ၣ်မ့ၢ်ဝဲဒၣ် တၢ်ဂီၤပှၤတ့တၢ်ကလီၤ အီၣ်ဝဲဖးဆါ လၢသးလီ, တၢ်လၢတၢ်ဂီၤလၢပှၤတ့အီၤ ပှၤသိအီၤ ပှၤဘူၣ်ထီၣ်ဘါထီၣ်န့ၣ်မ့ၢ်ဒၣ် တၢ်ကလီကလီလီၤ. အီၣ်ဝဲဖးဆါ ဒီးအသးညါပူၤန့ၣ် တၢ်တီတၢ်လိၤတအိၣ်ဘၣ်. အဝဲအဆၢဖိ 9 ပတုၤလၢ အဆၢဖိ 20 န့ၣ်န့ၣ်, အဆၢဖိ 9 န့ၣ် ပှၤလၢအတ့တၢ်ဂီၤတၢ်ဖီၣ် မ့ၢ်တၢ်ကလီကလီခဲလၢာ် ဒီးအတၢ်ဂ့ၤအဘၣ်တဖၣ်န့ၣ် မ့ၢ်တၢ်တအိၣ်တသီၣ်ဘၣ်. အဃိသတးတၢ်ဂီၤအတၢ်ဂ့ၤဒၣ်လဲာ် မ့ၢ်ဒၣ်တၢ်တအိၣ်တသီၣ်လီၤ. ဒီးမ့ၢ်ပှၤအပှၤအုၣ်အသးဒၣ်ဝဲ တထံၣ်ဘၣ်တၢ်ဘၣ်, ဒီးတသ့ၣ်ညါဘၣ်တၢ်ဘၣ်, ဒ်သိးကမဲာ်ဆှးလီၤ. ပှၤလၢအခီပညီန့ၣ်န့ၣ် အဘါထီၣ်ကစၢ်ဝဲန့ၣ် မ့ၢ်ဒၣ်ပှၤလၢ အခီပညီတထံၣ်တၢ်တသ့ၣ်ညါတၢ်, မ့ၢ်မတၤတ့လီၤကစၢ် တၢ်သိတၢ်ဂီၤတၢ်ဖီၣ် လၢအတအိၣ်တသီၣ်ဘၣ်တၢ်တဂၤလဲၣ်. ကွၢ်ကွၢ်, အတံၤသကိးခဲလၢာ်ကမဲာ်ဆှး. အဆၢဖိ 12 န့ၣ်န့ၣ် ပှၤပိာ်ထး မၤနီၣ်တံၢ်, ပှၤလၢအပိာ်ထး အခဲအံၤနမ့ၢ်ကွၢ်လၢ YouTube ညါန့ၣ် ကလၤသူယဲန့ၣ်န့ၣ် အခီပညီန့ၣ် ပိာ်ထးဒ်ကဲထီၣ်ယဲလၢဃဲးကနၣ်ယဲန့ၣ်န့ၣ် အဝဲန့ၣ် အခဲအံၤစ့ၢ်ကီးန့ၣ် ပှၤလၢအပိာ်ထးတံာ်ဝဲဒၣ်မ့ၣ်အူကဖး ဒီးတ့ဝဲလၢခံခူၣ် ဒီးမၤဝဲလၢအစုဒုၣ်အဆူၣ် အခီပညီန့ၣ် ဘၣ်လၢာ်ဂံၢ်လၢာ်ဘါမၤနီၣ်ကီၢ်ဝဲ မ့ၢ်လံတၢ်သၣ်ဝံၤအသး, ဒီးအဂံၢ်ဘါတအိၣ်, ဒီးတအီဘၣ်ထံဘၣ်လီၤဘှါလီၤ. ပှၤလၢအမၤတၢ်ဂီၤစ့ၢ်ကီးန့ၣ်ဒီး လီၤဘှါလီၤ. အဆၢဖိ 13 န့ၣ် ပှၤစုသ့စၢၤထီၣ်ပျံၤ ကွဲးပနီၣ်လၢတၢ်ကွဲးနီၣ်, ဒီးတ့အီၤလၢနီၣ်ပျၢ်, ဒီးမၤပနီၣ်အီၤလၢနီၣ်ကါတြါ လီၤ. အန့ၣ်ဒီးတ့ဝဲဒ်ပှၤကညီအဂီၢ်အသိး အခီပညီန့ၣ် ပှၤလၢ အခီပညီပှၤလၢအမၤ လၢဘဘဲဘူၣ်ယဲစ့ၢ်ကီးန့ၣ် တ့တၢ်ဂီၤ, ပှၤလၢအစုသ့ယဲစ့ၢ်ကီးန့ၣ် ဒွးတၢ်တဘျီဃီဒီး မၤဝဲလၢအ scale ယဲန့ၣ် ဒီးဒ်တ့တၢ် ဒ်ပှၤကညီအဃံအလၤအသိး ဒ်သိးအကအိၣ်ကဆိးလၢဟံၣ်ပူၤလီၤ. ကူၣ်လီၤကွံာ်သ့ၣ်ဆိအ့ရ့းလၢအဂီၢ် ဒီးဟံးန့ၢ်သ့ၣ်အကိၤ သ့ထိးဖးသ့ၣ်န့ၣ်န့ၣ် အဝဲန့ၣ်န့ၣ် တ့ဝဲတၢ်ဂီၤတၢ်ဖီၣ်ဒီးဘါဝဲ, သူၣ်ဝဲလၢသ့ၣ်ဆိတထူၣ်, ဒီးတၢ်စူၢ်ကဒုဒိၣ်ထီၣ်ဝဲလီၤ. ဒီးကဲထီၣ်ဝဲသ့ၣ်မုၢ်လၢပှၤကညီအဂီၢ်, အဝဲန့ၣ်န့ၣ် မ့ၢ်မးဆိးကဲၤမ့ၣ်အူကုၢ်ကိၣ်, ဒီးတ့စ့ၢ်ကီးအကစၢ်, ဒီးတီၢ်လီၤဘါအီၤတ့တၢ်ဂီၤ ဒီးတီၢ်လီၤကဒုကျိာ်, ဆူၣ်ထီၣ်ကွံာ်တကိၣ်လၢမ့ၣ်အူ, ကအီၣ်တၢ်ညၣ်လၢတကူၣ်ကးတၢ်ညၣ် အဝဲန့ၣ်န့ၣ် ဝံယၡါယၤတဲတၢ်ဘၣ်ဃးဒီး ပှၤတ့တၢ်ဂီၤသ့ၣ်တဖၣ်အဂ့ၢ် အဝဲန့ၣ် တဲဝဲလီၤတံၢ်လီၤဆဲးလီၤ. အဆၢဖိ 17 တၢ်အိၣ်လီၤတဲာ်န့ၣ် တ့အီၤလၢကစၢ်ထူလီၤ. တသ့ၣ်ညါဘၣ်တၢ်ဘၣ်, တနၢ်ပၢၢ်ဘၣ်တၢ်ဘၣ်, အဂ့ၢ်ဒ်အံၤ, တၢ်ကျးဃာ်အမဲာ် လၢအသုတထံၣ်တၢ်တဂ့ၤ, အသးန့ၣ် လၢအသုတမၤဒီးတၢ်ကူၣ်သ့တဂ့ၤလီၤ. အဝဲနမ့ၢ်ဖးဒီး နနၢ်ပၢၢ်လီၤ. ဒီးအဆၢဖိ 19 စံးဝဲဒၣ်, ဒီးတတိၢ်ဘၣ်လၢအသးဘၣ်, ဒီးတအိၣ်ဘၣ်ဒီးတၢ်သ့ၣ်ညါဒီးအသူၣ်ဆးသးဆးလၢအကစံး, ယဆူၣ်ထီၣ်ကွံာ်တကူၣ်လၢမ့ၣ်အူလံ, ယကုၢ်ကိၣ်စ့ၢ်ကီးလံ, လၢအမ့ၢ်ကဖးအဖီခိၣ်လံ, ယကးညၣ်ဒီးအီၣ်တၢ်, ဒီးလၢတၢ်အိၣ်လီၤတဲာ်န့ၣ် ယကမၤတၢ်သးဘၣ်အၢ, ယကရီတုၤကျိာ်လၢသ့ၣ်တထူၣ်အမဲာ်ညါန့ၣ်လီၤ. အီၣ်ဝဲလၢဖးဆါ အသးလၢအလီန့ၢ်အီၤ, အခီပညီန့ၣ်န့ၣ် ပှၤလၢအတ့တၢ်ယဲန့ၣ်န့ၣ် အဝဲန့ၣ် တၢ်ဂီၤတၢ်ဖီၣ်ယဲန့ၣ် မၤသးဒ်သိးဒၣ် တၢ်ကလီကလီလီၤ. အဝဲလၢခ့ခါကျိာ်န့ၣ်န့ၣ် အဆၢဒိၣ် 44 အဆၢဖိ 20, လၢခ့ခါကျိာ် တၢ်အံၤအခီပညီ အိၣ်ဝဲဒၣ်ထဲသိးသိးဒီးတၢ်အီၣ်ဖးဆါန့ၣ်လီၤ. နအီၣ်ဖးဆါန့ၣ်န့ၣ် အဝဲန့ၣ် နသးမံတဆးဒ်နကအီၣ်ဖးဆါ, ဒီးအဝဲန့ၣ်မ့ၢ်ဒၣ်တၢ်ကလီကလီအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤလိ လိာ်သၢမံၤတမံၤလီၤ. ပှၤလၢအတ့တၢ်အဂီၢ်န့ၣ် မ့ၢ်တၢ်ကလီကလီလီၤ. တဂိာ်တသီၣ်ဘၣ်. ကပျံၤတၢ်ဒီးကမဲာ်ဆှးလီၤ. တၢ်ဂီၤလၢပှၤတ့အီၤန့ၣ် မ့ၢ်ဒၣ်တၢ်ပီးတၢ်လီ လၢပှၤသူအီၤစွဲအီၤ လၢပှၤကအီၣ်တၢ်အီတၢ်ဖီတၢ်တ့တၢ် မၤမ့ၣ်အူကၢ်အီၣ်ညၣ်အီၣ်တၢ်အီၤလီၤ. မ့ၢ်ဒၣ်တၢ်ပီးတၢ်လီလီၤ. တဂ့ၤန့ၢ်တၢ်ပီးတၢ်လီနီတမံၤဘၣ်. တၢ်ဂီၤသိသး တၢ်ဂီၤထး ဒီးပှၤမၤလၢမ့ၣ်အူကဖး နီၣ်ပျၢ်လၢာ် ပှၤတ့လၢသ့ၣ် အကူးလၢမျိုးမျိုးလီၤ. အတၢ်ကဲဘျုးန့ၣ်န့ၣ် အဝဲန့ၣ်န့ၣ် မ့ၢ်ဒၣ်တၢ်ကလီကလီအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် တၢ်တ့ခဲလၢာ်သးဝံၣ်ယွၤ, ယွၤမ့ၢ်ပှၤလၢအုၣ်ခီၣ်ပှၤ အခီပညီန့ၣ်န့ၣ် အဃိသတးန့ၣ်ဒီး တၢ်ဘၣ်တ့ခဲလၢာ်ခဲဆ့န့ၣ်န့ၣ် အဝဲန့ၣ်ကဘၣ်သးဝံၣ်စံးထီၣ်ပတြၢၤက့ၤကစၢ်ယွၤလီၤ. ယွၤမ့ၢ်ပှၤလၢအုၣ်က့ၤခီၣ်က့ၤပှၤလီၤ. သ့ၣ်နီၣ်ထီၣ်က့ၤတၢ်န့ၣ်တဖၣ် ယၤကိာ်အံၣ်စရ့လးအဂ့ၢ်ဒ်အံၤ, နမ့ၢ်ယခ့ပှၤလီၤ. ယတ့နၤ ကစၢ်ယွၤန့ၣ်တတ့တၢ်ဂီၤ, ကစၢ်ယွၤန့ၣ်တ့ပှၤကညီ, ဒီးပှၤကညီအသူၣ်အသး, ပှၤကညီအတၢ်ပာ်သူၣ်ပာ်သး အတၢ်ဆိကမိၣ်ဆိကမးသ့ၣ်တဖၣ် ခဲလၢာ်န့ၣ် ကစံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. ယတြူာ်ကွံာ်လံနတၢ်ကမၣ်ဒ်တၢ်အၢၣ်သူအသိး, ဒီးနတၢ်ဒဲးဘးဒ်တၢ်အၢၣ်အသိးန့ၣ်လံ. ဟဲက့ၤကဒါက့ၤဆူယအိၣ်တက့ၢ်. အဂ့ၢ်ဒ်အံၤ, ယပှ့ၤက့ၤလံနၤလံ. သးဝံၣ်တၢ်, မူခိၣ်, အဂ့ၢ်ဒ်အံၤ, ယွၤမၤတၢ်လံ. ကိးပသူထီၣ်ဟီၣ်ခိၣ်လၢလၢ်ခီဧၢ, အုၣ်ထီၣ်တၢ်ကစၢၢ်သ့ၣ်ဧၢ, ပှၤလၢ်ကျါဒီးကယဲၢ်သ့ၣ်လၢအပူၤကိးထူၣ်ဒဲး. အဂ့ၢ်ဒ်အံၤ, ယွၤပှ့ၤက့ၤလံယွၤကိာ်, ဒီးကမၤလၤကပီၤသးလၢအံၣ်စရ့လးအပူၤအံၤန့ၣ်လီၤ. အဃိသတးန့ၣ်ဒီး တၢ်လၢပတၢ်အိၣ်မူန့ၣ် အိၣ်ဒၣ်ပဘၣ်စံးထီၣ်ပတြၢၤက့ၤကစၢ်ယွၤ, သးဝံၣ်ထီၣ်ကစၢ်ယွၤ, ဒီးကစၢ်ယွၤအဲၣ်ဒိးဝဲဒၣ်လၢ ကစၢၢ်ကလိထံကျိထံကွာ်သ့ၣ်ပှၢ်သ့ၣ်တဖၣ်န့ၣ် အဝဲကစံးထီၣ်ပတြၢၤကစၢ်ယွၤ, ကမဲထီၣ် ကဖးထီၣ် ကဒိၣ်ထီၣ်. အခဲအံၤန့ၣ် ပှၤဘၣ်မၤက့ၤဝဲဒၣ်မနုၤလဲၣ်, reservation, ကစၢၢ်ကလိစးမီန့ၣ် ပှၤဘၣ်ထိန်းသိမ်းက့ၤအီၤ, ဒီးသ့ၣ်မုၢ်ဝၣ်ဘိ ထံကျိထံကွာ် ကယွၤလီၤ, ဒီးအခီပညီန့ၣ် ကအိၣ်ဒီးအဘျုးအဖှိၣ်ဒၣ်ဝဲ, ပှၤကညီန့ၣ် အဲၣ်ဒိးပဲာ်က့ၤထံကျိ မြစ်ဆုံကိစ္စယဲန့ၣ်န့ၣ် အဝဲတုၤမုၢ်မဆါတၢ်ကီတၢ်ခဲအိၣ်, ပှၤထုးလီၤ တၢ်ပီးတၢ်လီသ့ၣ်တဖၣ်လၢကစၢၢ် အဖီလာ်ကစၢၢ်န့ၣ် လီၤဆၢၣ်လီၤ. ပှၤကညီန့ၣ်သံဒၣ်လၢတၢ်လီၤဆၢၣ်အပူၤဒီး တၢ်ကဲဘျုးအီၤန့ၣ် လၢဒၣ်ပှၤစှၤဒံစှၤဂၤအဂီၢ်သ့ၣ်တဖၣ်အိၣ်ဝဲအဃိသတးန့ၣ်န့ၣ်ဒီး ဟီၣ်ခိၣ်စံးထီၣ်ပတြၢၤကစၢ်ယွၤတကဲဘၣ်, မူခိၣ်မူလိၤ စံးထီၣ်ပတြၢၤကစၢ်, ကစၢၢ်ကလိစံးထီၣ်ပတြၢၤသးဝံၣ် သ့ၣ်ပှၢ်ယဲန့ၣ် ဃ့ထီကွံာ်ကဲလီၤက့ၤ မဲမုၢ်ခိၣ်သးဝံၣ်ထီၣ်ကစၢ်ယွၤတသ့ဘၣ်န့ၣ်လီၤ. အဃိသတးန့ၣ်ဒီးအဆၢဖိ 24 န့ၣ် ယွၤလၢအပှ့ၤက့ၤနၤ, တ့လီၤနၤလၢဒၢလီၢ်ပူၤန့ၣ် စံးဒ်ယဲဒၣ်အံၤ, ယမ့ၢ်ယွၤ လၢအတ့တၢ်ခဲလၢာ်လီၤ. တလၢ်ထီၣ်မူခိၣ်တဂၤ, အဝဲပဖးအီၤဒီးမုာ်လီၤ. အဆၢဖိ 25 န့ၣ် စံးဒၣ် ပှၤလၢအဟးဂီၤ ပှၤကတိၤကဘျံးကဘျၣ်အပနီၣ်တဖၣ်, ပှၤလၢအမၤဟးဂီၤပှၤကတိၤကဘျံးကဘျၣ်အပနီၣ်တဖၣ်, ဒီးဒုးပျုၢ်ထီၣ်ပှၤလၢအဖးတၢ်, ဒီးဒုးကဒါက့ၤပှၤကူၣ်သ့, ဒီးပာ်တၢ်သ့ၣ်ညါလၢပှၤဟးဂီၤဖိအတၢ်လီၤ. အဃိသတးန့ၣ် နမ့ၢ်မၤဒၣ်တၢ်လၢနတၢ်ကူၣ်တၢ်ဆးဒၣ်နဲန့ၣ်န့ၣ် အဝဲန့ၣ်အိၣ်ဒၣ်နကဟးဂီၤ နကပျုၢ်ထီၣ်လီၤ. ပှၤလၢအဒုးအိၣ်ဂၢၢ်ဆိးကျၢၤအခ့အပှၤတၢ်ကတိၤ, ဒီးမၤလၢထီၣ်ပှဲၤထီၣ်အကလုာ်အကူၣ်တၢ်, အဝဲန့ၣ် ပတဖးခဲလၢာ်လၢာ်, ပှၤလၢအစံးတၢ်ယိာ်ပူၤန့ၣ် လီၤသံကွံာ်တက့ၢ်, ဒီးယကမၤလီၤသံကွံာ်သုထံမိၢ်ပှၢ်န့ၣ်လီၤ. ပှၤလၢအစံး စီၤကိရ့ၣ်ယပှၤကွၢ်သိန့ၣ် အဝဲဒ်ဒီး လၢအကတၢၢ်တခါလီၤ. အဝဲ တၢ်ဘၣ်တ့ခဲလၢာ်ကသးဝံၣ်စံးထီၣ်ပတြၢၤကစၢ်ယွၤ, ဒီးအဆၢဖိ 28 န့ၣ်န့ၣ် အဝဲတၢ်မၤလိယဲၢ်လီၤ. စီၤကိရ့ၣ်ယပှၤကွၢ်သိ, ၡလ့ၣ်လုၢ်ဟံၣ်ဘှီထီၣ်ဆိ, အခီပညီန့ၣ် စီၤပၤကိရ့ၣ်န့ၣ် အဝဲဒၣ်ထီၣ်နီ, ဒိးန့ၢ်ဘၣ်နီ လၢခံတနံၤန့ၣ် အဝဲမၢဒၣ်ပှၤအံၣ်စရ့လးဖိယဲန့ၣ်က့ၤလီၤ. အဃိသတးန့ၣ် တၢ်လၢစီၤပၤကိရ့ၣ်မၤဆိဝဲန့ၣ်န့ၣ် မၤဝဲဒ်သိးဒီးပှၤအံၣ်စရ့လးဖိသ့ၣ်တဖၣ်လၢအကဲကုၢ်အနံၣ် 70 အဝဲန့ၣ်လၢဘၤဘူလိၣ်အဖီလာ်န့ၣ် ကက့ၤက့ၤဝဲ, ဒီးကစၢ်ယွၤတဲဒၣ်လၢ စီၤကိရ့ၣ်ယပှၤကွၢ်သိ, ၡလ့ၣ်လုၢ်ဟံၣ်ဘှီထီၣ်ဆိ, ယွၤပှ့ၤက့ၤနၤ, အုၣ်က့ၤခီၣ်က့ၤနၤ, ဒီးဃုထၢထီၣ်စီၤကိရ့ၣ်လၢအကမၤ တၢ်ဘၣ်ယွၤအသးအံၤန့ၣ်လီၤ. ကစၢ်ယွၤကွၢ်လၢအပှၤဃုထၢဖိသ့ၣ်တဖၣ်အသိးအကျါ လၢကဒုးအိၣ်ထီၣ်က့ၤအဘီအမုၢ် ကမၤဂၢၢ်မၤကျၢၤက့ၤအဘီအမုၢ် ဒီးကဃၣ်လိာ်က့ၤအဘီအမုၢ်န့ၣ်န့ၣ် အခီပညီန့ၣ်န့ၣ် ပှၤတအိၣ် ပှၤအသးဒ်သိးဒီး ကစၢ်ယွၤအသိးတအိၣ်. မ့မ့ၢ်စီၤကိရ့ၣ်တဂၤန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤထံၣ်အီၤ လၢကမၤကစၢ်ယွၤအတၢ်မၤ, ဒီးလံာ်စီဆှံတဲဒၣ်လၢ စံးလၢစီၤကိရ့ၣ်အဂ့ၢ် ယပှၤကွၢ်သိး, ဒီးကမၤဝဲလၢကယဲၢ်တၢ်ဘၣ်ယသးလီၤ. အဃိသတးန့ၣ် လၢစီၤဒၤဝံးအခ့အခါဆၢကတီၢ် ပှၤလၢ ယသးအဘၣ်ယသးန့ၣ်လီၤ. ယဃုထၢလၢပှၤလၢအသးဒ်သိးဒီးယၤတဂၤလံ. မ့ၢ်ဖဲန့ၣ်က့ၤ စီၤစီလူးအီၤန့ၣ်န့ၣ် အဝဲအံၤန့ၣ်န့ၣ် ကစၢ်ယွၤတဘၣ်သူၣ်ဘၣ်သးလၢ စီၤစီလူးတဒိကနၣ်ကစၢ်ယွၤန့ၣ် အဃိသတးကစၢ်ယွၤဃုထၢ ပှၤလၢအသးဒ်သိးဒီးအီၤ, ဒီးကစၢ်ယွၤတဲစီၤကိရ့ၣ် ပှၤကွၢ်သိး ကမၤဝဲကယဲၢ်တၢ်ဘၣ်ယသးလီၤ. အဃိသတးပကဘၣ်အိၣ်မူလၢတၢ်ဘၣ်ကစၢ်ယွၤအသး ဒ်သိးပကသ့မၤဘၣ်ကစၢ်ယွၤအတၢ်ဖံးတၢ်မၤအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ကစၢ်ယွၤလၢအမူလီၤ. နတ့လီၤပှၤလီၤ. ပဝဲပှၤကညီန့ၣ် ပတ့က့ၤတၢ်ဂီၤတၢ်ဖီၣ် ဒ်သိးဒီးပကဘါထီၣ်က့ၤအီၤအဂီၢ်လီၤ. ကစၢ်ယွၤအဲၣ်ဒိးလၢ ပကသ့ၣ်ညါက့ၤကစၢ်ယွၤ ဘူၣ်ထီၣ်ဘါထီၣ်စံးထီၣ်ပတြၢၤက့ၤကစၢ်ယွၤလီၤ. လၢတၢ်ကွၢ်လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ် လၢပှၤတ့တၢ်ဂီၤသ့ၣ်တဖၣ် မၤသးဒ်အံၤ ပှၤလၢအီၣ်ဖးဆါလီၤ. တၢ်လၢနမၤခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ကလီကလီလၢတၢ်ဂီၤကစၢ်ယွၤဧၢ, သိၣ်လိပှၤလၢမုၢ်မဆါတနံၤညါ ဒ်သိးပကပာ်ဒိၣ်နၤ ပကအဲၣ်နၤ ပျံၤနၤ သန့ၤပသးလၢနၤ ရ့ဒီးနၤ, နစိနကမီၤ နဘျုးနဖှိၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အိၣ်ဒၣ်လၢပဂီၢ်လီၤစိၤလီၤထီလီၤ. ဘၣ်သ့ၣ်သ့ၣ် ပှၤကတဲပှၤလၢကစၢ်ယွၤ တမၤတၢ်လီၤလးတဘျီဃီဒီး သုးမုၢ်သံၣ်ဘိတဘျီ ကဟဲလီၤဒုးတၢ်လၢ ဘၣ်ဆၣ်ကစၢ်ယွၤ နမၤတၢ်လၢပဂီၢ်ထီဘိတဘိယူၢ်ဃီအဃိသတးန့ၣ်ဒီး ပကနာ်နၤ ပကအဲၣ်နၤဒီးတၢ်အၢတၢ်သီ တၢ်ခံးတၢ်နၤ တၢ်ကိၢ်တၢ်ဂီၤသ့ၣ်တဖၣ်အံၤ ကဒံကွံာ်ဝဲဒၣ်, ဒီးပှၤကလုာ်ပှၤကညီ ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ထံဖိကီၢ်ဖိသ့ၣ်တဖၣ် ဘၣ်ဂာ်သွံၣ်ဂာ်စီၤ ဒီးထံဂုၤကီၢ်ဂၤသ့ၣ်တဖၣ် ဒီးလၢအဲၣ်ဒိးမၤသကိးတၢ်သ့ၣ်တဖၣ် လၢတၢ်တီတၢ်လိၤအဂီၢ် ကစၢ်ယွၤကဆိၣ်ဂ့ၤက့ၤ, ဒီးဆိၣ်ဂ့ၤက့ၤထံဖိကီၢ်ဖိခဲလၢာ်ခဲဆ့ ဒူသဝီတၢ်အိၣ်ဖှိၣ် ဟံၣ်ဖိဃီဖိ ဒုးစံးဒုးဃီထၢလၢကစၢ်ယွၤကိးက့ၤ ဒူၣ်ဖိထၢဖိသ့ၣ်တဖၣ်လၢအိၣ်တ့ၢ် ကစၢ်ယွၤကမၤမုာ်က့ၤအသး ဒီးကဒိးန့ၢ်ဘၣ်တၢ်သးခုလၢပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.